မုၢ်ဖါတံၢ်ကိးဂၤဒဲးနီၤ, အဝဲဒီး ယအိၣ်ဝဲဒီးသရၣ်တဂၤနီၤ. သရၣ်ဝဲလဲၣ်, သရၣ်မ့ၢ်အကၠီ, သရၣ်ကၠီက့ၤ သရၣ်က့ၤမၤဒံး သရၣ်ကၠီက့ၤလီၤမး, ယအဲၣ်ဒိးလၢ ဒီပုၢ်ဝဲၢ်ဒီဝဲၢ်ကိးဂၤဒဲးကသ့ၣ်ညါလၢ အဝဲဒၣ်အလိာ်ကွဲဒၣ်လၢ video က့ၤမးနီၤ, နက အမံၤဒၣ်န့ၣ်လဲၤတံာ်တာ်အီၤနီၤ, ဒီးအဝဲမ့ၢ်စ့ၢ်ကီးပှၤကညီတဂၤလၢ မၤတၢ်လၢဝဲဒၣ်လၢတၢ်ဆါဟံၣ်နီၤ, လၢတၢ်ဆါဟံၣ်န့ၣ် အမၤစၢၤဒၣ်ပှၤကညီဖိဒ်သိးလၢ အတဲယိၤတဘၣ်ဘၣ်သ့ၣ်တဖၣ်နီၤ, တဲယိၤတဘၣ်ဘၣ်ဒ်သိးလၢ နမ့ၢ်လဲၤလၢတၢ်ဆါဟံၣ်လၢမဲၢ်တီၢ်တၢ်ဆါဟံၣ်နီၤ နကထံၣ်အီၤမး. မ့ၢ်ထံၣ်န့ၣ် တဲသ့နီၤ, တဲယိၤမ့ၢ်ဘၣ်န့ၣ် နတဲယိၤမ့ၢ်တဘၣ်လီၤန့ၣ် လဲၤသံကွၢ်လၢအီၤနီၤ, ဒ်သိးလၢကလဲၤဘျီန့ၣ် အဝဲကလဲၤန့ၢ်နၤတတီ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 နီၤ, မၤစၢၤပှၤကညီဖိ လၢကီၢ်သူလ့ၤမ့ၢ်ဂ့ၤ မ့ၢ်ဟဲထီၣ်တၢ်ဆါဟံၣ်မၤစၢၤ အဝဲဒၣ် နမ့ၢ်လဲၤတံာ်တာ်အဝဲဒၣ်တၢ် အဆီၣ်န့ၣ်မး ဘျီဒီး နမ့ၢ်ထံၣ်ဘၣ်အီၤလၢလိဘါအိၣ်ဒီး မ့ၢ်လဲၤထီၣ်တၢ်ဆါဟံၣ်ဒံးဒါလီၤဒီး နတဲယိၤမ့ၢ်တဘၣ်ဘၣ် နကနၣ်ယိၤမ့ၢ်တပၢၢ်ဘၣ်ဘျီန့ၣ် နလဲၤကးလၢအီၤသ့မး. ကးသ့လီၤနီၤ, တူၢ်လိာ်ကိးဂၤဒဲးလီၤနီၤ, တူၢ်လိာ်မုာ်ကိးဂၤဒဲးလီၤ. မၤစၢၤပှၤကညီဖိကိးဒံးဂၤဒီး ကါမ့ၢ်ပှၤကညီဖိန့ၣ်လီၤမးနီၤ, အဃိန့ၣ် နလဲၤတံာ်တာ်အီၤနီၤ, ဘျီန့ၣ် နမ့ၢ်ထံၣ်အီၤန့ၣ် န follow န့ၢ်က့ၤအီၤနီၤ, အဝဲဒၣ် ကဲအါထီၣ်တကိးလၢအီၤနီၤ, ကန့ၣ်လီၤနီၤ. တၢ်ဘျုး တၢ်ဘျုး bye bye.